ကစၢ်ယွၤအဘျုးဖှိၣ်ဒိၣ်မး လၢဒိးန့ၢ်ဘၣ်တၢ်ခွဲးတၢ်ယာ် လၢကစံးကတိၤဘၣ်ကစၢ်ယွၤအကလုၢ်ကထါန့ၣ်လီၤ. ဖဲမဟါမုၢ်သၢနံၤ နီၢ်အဲၣ်ကူၣ်မုၣ်အဝဲလဲၤလၢယအိၣ် လီၤဘၣ်လၢယကွၢ်တၢ်ဂီၤနီၤ, ယမိၢ်န့ၣ်ကိးပသံယၤ အဝဲမ့ၢ်ကိးယၤန့ၣ် ယဖုသံပျီၤသံ ကိးဘျီဒဲးဒီးတမ့ၢ်တဘျီဘၣ်, ပှၤမ့ၢ်ဟဲကိးယၤမး အံၤတဘျီအံၤတဘျီဂ့ၤ, အတဲဒီးပှၤကိးတၢ်ဒီး ပှၤကိးနၤကယီကယီနတနၢ်ဟူဘၣ်, ဘျီယဟဲစံၣ်မထိမထါလီၤ, ဘျီ နီၢ်တဲလၢတခါန့ၣ် သးမၢနဆှၢတၢ်ဘၣ်, ဘျီ တဲလွံၢ်နၣ်ရံၣ်တခီ, ယဲယဆိကမိၣ်လၢဟီၣ်ခိၣ်ဒီဖရဲ, ဘျီယတဲအီၤလၢ ယဟဲ နီၢ်ယဟဲတဘူၣ်ဘၣ်မးနီၤ, ယဟဲတဘူၣ်လီၤ ယတဲအီၤ ပှၤဟဲဆှၢယၤတအိၣ်ဘၣ်, တၢ်ကဲအီၤပအိၣ်ဒီးဖိမုၣ်ခံဂၤဒီးဖိသၣ်ဖိခံဂၤလီၤ, ယပုၢ်ဂၤအီၤန့ၣ် အဝဲက့ၤမံလၢဟံၣ်, အဝဲမ့ၢ်အီၤ ယမၢဟဲဆှၢယၤသ့, ဘျီဒီးယဆိကမိၣ်ဒၣ်လၢဟီၣ်ခိၣ်ဒီဖရဲလီၤ, ဘျီဒီးယကတဲာ်ကတီၤသးန့ၣ်နီၤ, ဘျီဒီး မ်ကယဂဲၤဆၢထၢၣ် ယခီ ယခီဘျီဒီးပှၤတဟဲမ့ၢ်ဒ်လဲၣ်မး အနီၢ်မ့ၢ်မၢက့ၤလၢပှၤဂၤဟီအံၤ မ့ၢ်ပှၤဟဲအိၣ်တသ့ဟီဧါနီၤ, ဘျီဒီး ယဲၢ်နၣ်ရံၣ်ဘၣ်ဘျီ ပဘါယွၤဒီဖိမိၢ်ခံဂၤ, ဘၣ်ဝဲဒီဖိမိၢ်ခံဂၤဝံၤလီၤဒီး ပဖီအီၣ်တ့ၢ်အီၤလီၤန့ၣ်, ဘျီဒီးပအိၣ်လီၤအ့ၣ်ဆ့ဆ့လီၤ, ဒီးမုၢ်ကဒံကွၢ်ဟဲလီၤတဲ လၢခါန့ၣ်ဒီး အနီၢ်တဲခါနၤဒီး ယတဲအီၤ အတဲယၤန့ၣ်မး ယဆိကမိၣ်လၢမုၢ်ဂီၤအံၤဒီး, ဘျီ ယမိၢ်န့ၣ် ယဟဲက့ၤလီၤ ယတဲဒံကွၢ်တဲခိၣ်မီခိအံၤဒီး ယဟဲက့ၤဂီၤ ယမိၢ်န့ၣ်ကလးပသံယၤ, နတလီၤတံၢ် နတလီၤဆဲး နတတုၤလီၤထီၣ်ဘး, ယတဲတဲလၢတဂ့ၤဒီး တဲလၢတဂ့ၤ, ဘျီဒ်အန့ၣ်န့ၣ် အနီၢ်ဒီးအဝဲကတဲဃာ်နၤ ယဒ်တၢ်တၢ်ဘါဟီဧါနီၤ, ယနၢ်ဟူလၢဖးဖီမုၢ်, ဖးဖီမုၢ်ဖဲန့ၣ် မုၢ်ယဲၢ်နံၤမး, မုၢ်နွံနံၤဖးဖီဝဲန့ၣ် ကဒံကဒါဘျီ ယတၢ်ဂံၢ်စၢ်ဘါစၢ်, ယမိၢ်န့ၣ် အဝဲတဲယၤ ယဟဲတုၤလၢတၢ်မဲာ်ညါန့ၣ် အဝဲတဲထွဲယၤလီၤ တဲလၢတဂ့ၤ, ဒီးယစံးဘျုးက့ၤ ပုၢ်သရၣ်ဖိသရၣ် ဒီးပှၤဘၣ်မူဘၣ်ဒါကိးဒ်နီၢ်ဂၤဒဲး လၢဟ့ၣ်ယၤတၢ်ခွဲးတၢ်ယာ်ဒ်န့ၣ်လီၤ. ကစၢ်ယွၤအကလုၢ်ကထါလၢပကဒုးသ့ၣ်ညါလိာ်သကိးပသး ဒီးပနၢ်ဟူကလီတလီၢ်လီၢ်လီၤ. ဖျါဝဲဒၣ်ဖဲယၡါယၤအဆၢဒိၣ် 41 အဆၢဖိ 8 တုၤလၢ 10 ဘၣ်. ဘၣ်ဆၣ်နာ်က့န့ၣ် ဖဲယကဖးဖျါထီၣ်ဒီး ပကမၤသလိသကိးတဲထဲတၢ်ဂ့ၢ်တဘီခံဘီဖိနီၤ. ယၡါယၤအဆၢဒိၣ် 41 အဆၢဖိ 8 တုၤလၢ 10 န့ၣ်တဲ, ဒီးနဲဒၣ်ယခ့ယပှၤအံၣ်စရ့လး ယၤကိာ်လၢယဃုထၢအီၤ, ယတံၤသကိးစီၤအၤဘြၤဟၣ်အချံအသၣ်, နဲဒၣ်လၢယဟံးဃာ်လၢဟီၣ်ခိၣ်အကတၢၢ်, ဒီးကိးန့ၢ်နၤလၢအစီၤပၤတဖၣ်ဒီးစံးဘၣ်နၤ, နဲဒၣ်နမ့ၢ်ယခ့ယပှၤလီၤ. ယဃုထၢလံနၤလံ, ဒီးယတညိကွံာ်ဘၣ်နၤဘၣ်. ပျံၤတၢ်တဂ့ၤ, အဂ့ၢ်ဒ်အံၤ ယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ, အဂ့ၢ်ဒ်အံၤ, ယမ့ၢ်နကစၢ်လီၤ. ယဒုးဆူၣ်ထီၣ်လံနဂံၢ်နဘါလံ. မ့ၢ်မးယမၤစၢၤလံနၤလံ. မ့ၢ်မးယဒုးအိၣ်ဂၢၢ်ဆိးကျၢၤလံနၤလၢယစုထွဲအတီအလိၤန့ၣ်လီၤ. လံာ်စီဆှံတတီၤအံၤ ပဖးဒီးမုာ်သူၣ်မုာ်သးဘၣ်ဘၣ်ဒိၣ်မးလီၤ. ပမ့ၢ်ကွၢ်လၢအ background တခီဒီး အဝဲပာ်ဖျါထီၣ်ဝံယၡါယၤ ဒုးသ့ၣ်နီၣ်ထီၣ်က့ၤပှၤအံၣ်စရ့လးဖိသ့ၣ်တဖၣ် ဆၢကတီၢ်ဖဲတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်ကွၢ်ဆၢၣ်မဲာ် အဝဲသ့ၣ်ဘၣ်အိၣ်ဒီး ဒီးလၢအမ့ၢ်တၢ်ဒုးတၢ်ယၤ အဝဲသ့ၣ်ပျံၤတၢ်ဖုးတၢ်လီၤ. ပထံၣ်ဘၣ်ဖဲန့ၣ် ကစၢ်ယွၤတဲဘၣ် ခီဖျိလၢဝံယၡါယၤ လၢအမ့ၢ်ပှၤအံၣ်စရ့လးဖိသ့ၣ်တဖၣ် ကစၢ်ယွၤအိၣ်ဒီးတၢ်အၢၣ်လီၤလီၤတံၢ်လီၤဆဲးလၢ တဲယအိၣ် ဒ်ယအိၣ်ဒီးသုပၢ် စီၤအၤဘြၤဟၣ် စီၤယၤကိာ် ဒ်သိးသုဝဲသ့ၣ်သုမ့ၢ်အဝဲသ့ၣ်တဖၣ်န့ၣ် အချံအသၣ်အသိးန့ၣ် ယကအိၣ်ဒီးသု, ယကမၤစၢၤသု, တလိၣ်သုပျံၤတၢ်ဘၣ် ဘၣ်ယိၣ်တၢ်ဘၣ်, ဒီးတလိၣ်သုကွၢ်တရံးတၢ်ဘၣ်, ယမ့ၢ်သုကစၢ်လၢအကဒုးဆူၣ်ထီၣ်သုဂံၢ်သုဘါလီၤ. အဝဲန့ၣ် ကစၢ်ယွၤအိၣ်ဒီးတၢ်အၢၣ်လီၤလီၤတံၢ်လီၤဆဲးလၢပှၤအံၣ်စရ့လးဖိသ့ၣ်တဖၣ်လီၤ. အဝဲမ့ၢ်တၢ်မ့ၢ်အတီနီၢ်နီၢ်လီၤ. ဘၣ်ဆၣ်သနာ်က့ ပဝဲပှၤကညီ ပပျံၤတၢ်, ပဝဲန့ၣ် ပပျံၤတၢ်အိၣ်ဝဲဒၣ်အါဂၤအါမံၤ, တၢ်တဘျီတနီၤနီၤန့ၣ် တၢ်တလီၤပျံၤဘၣ်န့ၣ်ပပျံၤ, တၢ်လၢအလီၤပျံၤအီၤန့ၣ် ပတပျံၤဘၣ်. ဘၣ်ဆၣ်လံာ်စီဆှံန့ၣ် ပာ်ဖျါထီၣ်ဝဲဒၣ်တဲလၢ တၢ်ကတိၤလၢအမ့ၢ်ပျံၤတၢ်တဂ့ၤန့ၣ် တဲအိၣ်ဒၣ် 365 ဘီ. အဝဲပမ့ၢ်ကွၢ်ဒီတနံၣ်ညါ မုၢ်နံၤမုၢ်သီဝဲန့ၣ် ကစၢ်ယွၤကတိၤတၢ်ဒီးပှၤတနံၤဘၣ်တနံၤ, ပျံၤတၢ်တဂ့ၤ, ပျံၤတၢ်တဂ့ၤလီၤ. တုၤလၢစးထီၣ်လၢ January 2021 January 1 သီ တုၤလၢလါ December အလၢာ် 31 သီဝဲန့ၣ် ပျံၤတၢ်တဂ့ၤ, ကစၢ်ယွၤန့ၣ်တဲဝဲလီၤတံၢ်လီၤဆဲးအတၢ်ကတိၤ, ဘၣ်ဆၣ်သနာ်က့ပဝဲန့ၣ်ဘၣ်မနုၤ ပပျံၤတၢ်လီၤ. ယအဲၣ်ဒိးတဲတၢ်လဲၤခီဖျိတစဲးဖိ, လီၤဂာ်ယမ့ၢ်အိၣ်ယဆိကမိၣ်ထီၣ် ယတဲ ယကဲထီၣ်ပှၤကညီတစိၤနီၤ, တၢ်ပျံၤဒုးယပျံၤမး, တၢ်ပျံၤလၢအလီၤဘၣ်ယၤတၢ်တဘျီန့ၣ်န့ၣ် ယတသးပ့ၤနီၣ်နီတဘျီဘၣ်. ဒီး ယတလဲၤခီဖျိဘၣ် ခံစားမှု ဘၣ်တၢ်ပျံၤဒ်န့ၣ်နီတဘျီဘၣ်. ယပျံၤတၢ်တခါန့ၣ်တုၤဒၣ်လဲာ်နီၤ ယအိၣ်လၢဟံၣ်ဖီခိၣ် ယကးတံာ်တြဲၤ, ယကးတံာ်တြဲၤ, ယမ့ၢ်အိၣ်ဟံၣ်ဖီလာ်န့ၣ် ယအိၣ်လၢတၢ်လီၢ်ခံ, ယကးတံာ်တြဲၤ, ယအီမ့ၤတဘဲ, ယအီထံတဘဲ, ယအီထံန့ၣ် ယတသ့ၣ်ညါလၢအယၤသးလၢၤ, ယအီၣ်တၢ်မနုၤမးတဘဲဘၣ်. ယသးဆိကမိၣ်ယအဲၣ်တၢ်မိၣ်သးအံၣ်စၢ်ကွံ, အံၣ်စၢ်ကွံတခါ ယအီၣ်ဒံးတသ့ၣ်ညါတၢ်နီတမံၤမံၤ, ယတီၢ်တၢ်တသီခံသီဘျီန့ၣ် လီၤန့ၣ် ကလံၤန့ၣ်ဂဲၤယၤ, ဘျီန့ၣ်ယလိၣ်ချၢထီၣ်တကးပသံန့ၣ် အိၣ်တမုာ်ဘၣ်, တၢ်တမိၣ်အီၣ်သးတၢ်နီတမံၤ ဆိကမိၣ်တၢ်အီၣ်န့ၣ်က့အီၣ်တဘဲဘၣ်, ထံတခါတဂၤတၢ်မိၣ်အီသး ကိာ်ပူၤဃ့, အီထံဒီးဘျါသံ, လၢခံဘျီဒီးယဘၣ်မၤဒ်လဲၣ် ယမၤတသ့ဘၣ်. တသီတီၢ်ပူၤယဝ့ၤဝီၤ ယဆ့ၣ်နီၤဆၢထၢၣ်, ယတဲတၢ်ဂ့ၤန့ၣ် ပှၤအိၣ်ဒီးပှၤကျိာ်ပှၤကျါလီၤ တၢ်တဘၣ်ကူၣ်ဘၣ်ဃးပှၤ, အံၤတီအံၤသုဝဲတကျါမး အသုပျံၤတၢ်တသ့ခါဒီးဂ့ၤဒၣ်ဃီ, ယဲတဂၤဒီးဘၣ်မနုၤဃိ ယဘၣ်ပျံၤပသံတၢ်တခါန့ၣ်လဲၣ်. ဒီးလၢခံဘျီန့ၣ် ယတခွါမုၣ်န့ၣ်ဟဲအိၣ်သကိးယၤ, အဝဲတဲ နၤတဂၤမးန့ၣ် ပှၤပာ်ပှၤသးသ့မးနီၤ ပှၤဟန်ဆောင်သ့, နဲနဟန်ဆောင်တသ့ဘၣ်. ခီဖျိန့ၣ်ဘျီ ယတဲအီၤအ့ဒီးတၢ်တခါအံၤမးနီၤ ဘၣ်ယၤတမုာ်နီတစဲးစံးဘၣ် အဝဲလီၤဟဲဘျီ, ကျ့ဒုးအီယၤ, မၤဒုးအီယၤသွ့စ့, ဘျီန့ၣ် အစံးပသံယၤ, စံးယၤဘျီန့ၣ် ကလံၤထီၣ်လၢတၢ်ဘၣ်ယၤတမုာ်, လၢခံဘျီမၤသးယမံဘၣ်ယသး, ယမံဘၣ်ယသးဒီး ယသးတမံၤလၢနီၤ တၢ်ပျံၤဝဲအံၤန့ၣ် တၢ်ကီတၢ်ခဲတမံၤဝဲအံၤန့ၣ် ကွၢ်လီၤလံာ်စီဆှံ ဖးလံာ်စီဆှံဃ့ဘါထုကဖၣ်, ယကွၢ်လီၤလံာ်စီဆှံန့ၣ် ယဂၤယတထံၣ်ဘၣ် ယတသ့ၣ်ညါ လီၤဂာ်ယဖးတဘၣ်, လီၤဂာ်ဒ်သိး ယစ့ၣ်န့ၣ်မး လှုပ်ရှားပသ့လၢတၢ်ဂ့ၢ်တခါအံၤအဖီခိၣ်န့ၣ်, တဲဒီးတၢ်တခါအံၤဒီး မ့ၢ်သးကဟါမၢ်ဆံးယလဲၣ်. လၢခံဘျီန့ၣ် တခွါမုၣ်တဲဒီး တဲယၤ ပာ်နသးသ့သ့ဘၣ်ဘၣ်, နမၤကစၢ်ယွၤတၢ်မၤတခါအံၤ နမၤသးလီၤဂာ်ထဲပှၤဖိသၣ်လၢပှၤတနၢ်ပံနၢ်ပၢၢ်တၢ်, အဝဲတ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 ဲယၤဘျီနီၤ, တဲယကဘါန့ၢ်နတၢ်, လၢညါန့ၣ်နဘၣ်ဘါန့ၢ်တၢ် ကဲယကဘါန့ၢ်တၢ်ဒီးဘါ, အဝဲဘါန့ၢ်တၢ်လီၤက့ ယဖျါဒီးယပၢၢ်က့ၤယသးနီၤ ယထဲက့ၤယသးဘျီဒီး ဖျါဒ်သိးယကွၢ်လီၤက့ၤလံာ်စီဆှံဘျီဂၤ ယထံၣ်, ယထံၣ်တၢ် ယထံၣ်လံာ်စီဆှံအဖျၢၣ်ဒီးယဖး, ဘျီယဖးလီၤဂၤဒီးယသူၣ်မံသးမုာ်ထီၣ်က့ၤ, ဒီးပမ့ၢ်တဲလၢ တၢ်ထုကဖၣ်စိကမီၤလီၤ အဝဲ, ဒီးယသးန့ၣ်ဟဲမုာ်ထီၣ်က့ၤ, ဟဲဘၣ်လီၤဘၣ်စးက့ၤ တၢ်ပျံၤဝဲန့ၣ်စှၤလီၤက့ၤ, ယတဲတၢ်ပျံၤဝဲဒီး လၢခံသုတအိၣ်လၢတဂ့ၤမးနီၤ, မ့ၢ်အိၣ်ဒုးယကနၣ်ဒုးသံလီၤ ယတဲဒ်န့ၣ်, အခီပညီတၢ်ပျံၤ, ပလဲၤခီ ပတၢ်အိၣ်မူပတၢ်လဲၤခီဖျိတၢ်ပျံၤသ့ၣ်တဖၣ်န့ၣ် အိၣ်ဝဲဒၣ် ဂၤမံၤဂၤမံၤလီၤ. ကစၢ်ယွၤကလုၢ်ကထါဒုးသိၣ်လိပှၤ ယိၤၡူ ဆၢဒိၣ် 1 ဆၢဖိ 9, ယမၤလိာ်နၤလံ တမ့ၢ်ဘၣ်ပာ်ဆူၣ်နသးဒီးတံၤတဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤဖဲနလဲၤတၢ်တပူၤလၢ်လၢ်လီၤ. လံာ်စီဆှံတတီၤအံၤဒုန့ၣ် ပာ်ဖျါထီၣ်ဝဲဒၣ်လၢ ကစၢ်ယွၤတဲဘၣ်စီၤယိၤၡူ, ဖဲလၢစီၤမိၤၡ့တအိၣ်လၢၤလီၢ်ခံန့ၣ် စီၤယိၤၡူဝဲဘၣ်ဆှၢက့ၤပှၤအံၣ်စရ့လးဖိသ့ၣ်ဒီးဘၣ်တုၤလၢကီၢ်ကနၤအၣ်, အဝဲကပျံၤတၢ်ကဘၣ်ယိၣ်တၢ် ယတၢ်ဆိကမိၣ်န့ၣ် ကဘၣ်ရင်ဆိုင်ဝဲလၢ ပှၤကနၤအၣ် ပှၤကီၢ်ကနၤအၣ်ဖိထဲန့ၣ်လၢမနုၤလဲၣ် ပှၤအံၣ်စရ့လးဖိသ့ၣ်တဖၣ် အိၣ်အကလုာ်လုာ်အမျိုးမျိုးလီၤ. ကတိၤတၢ်သ့ဒိၣ်မးအံၤ, အဃိသတးအဝဲကဘၣ်လဲၤခီဖျိဝဲတၢ်ဝဲန့ၣ်, အဃိသတးကစၢ်ယွၤတဲအီၤလၢဒ်ယအိၣ်ဒီးစီၤမိၤၡ့န့ၣ် ကအိၣ်ဒီးနၤလီၤ. အဝဲပထံၣ်ဘၣ်လၢအဝဲမ့ၢ်ပှၤတဂၤလၢ သ့ၣ်ညါကစၢ်ယွၤ, ကစၢ်ယွၤဆှၢတ့ၢ်လံအီၤ, ဒုးလဲၤခီဖျိတ့ၢ်လံအီၤအသိးန့ၣ် တၢ်တဲဝဲဒၣ်လၢဖဲန့ၣ် ကစၢ်ယွၤဆှၢအီၤတုၤလၢကီၢ်ကနၤအၣ်ဒီးလဲၤခီဖျိဝဲ ပဝဲဒီးတၢ်မၤနၢၤပူၤစ့ၢ်ကီးန့ၣ်လီၤ. ဒီးလံာ်စီဆှံအဂၤတတီၤန့ၣ် ပာ်ဖျါဝဲဒၣ်ဒ်မနုၤန့ၣ် ဖဲ 2 တံၤမသ့း အဆၢဒိၣ် 1 အဆၢဖိ 7 န့ၣ်တဲ, အဂ့ၢ်ဒ်အံၤ, ယွၤဟ့ၣ်လီၤပှၤလၢပသးသူၣ်တမ့ၢ်ဘၣ်, မ့ၢ်ပသးဘၣ်ဃးဒီးတၢ်စိတၢ်ကမီၤဒီးတၢ်အဲၣ်တၢ်ကွံဒီးတၢ်သူၣ်ဂၢၢ်သးကျၢၤလီၤ. ပမ့ၢ်ကွၢ်လံာ်စီဆှံတတီၤအံၤကဒီး မၤသးဒ်သိး ဂၤဒ်သိး ဘၣ်ဝဲမုၢ်ကီလီၤ, လီၤဂာ်ဒ်သိးအဝဲအဆင်ပြေ, ကစၢ်ယွၤန့ၣ်တဟ့ၣ်ပှၤလၢ ပသးလၢအသူၣ်ဒီးပသးလၢခီပညီန့ၣ် ကြောက်စိတ်ကို မပေးဘူးပေါ့နော်, တဟ့ၣ်ပှၤတၢ်ပျံၤတၢ်ဖုးသးဘၣ်တဲ, မ့မ့ၢ်တခီန့ၣ်ဟ့ၣ်ပှၤလၢသးလၢအိၣ်ဒီး တၢ်စိတၢ်ကမီၤ တၢ်အဲၣ်တၢ်ကွံ တၢ်သူၣ်ဂၢၢ်သးကျၢၤ, အဝဲမ့ၢ်တၢ်တခါလၢ အလီၤဘီလီၤမုၢ်ဖးဒိၣ်လီၤ. ဘၣ်ဆၣ်သနာ်က့ ပတဲမုၢ်ကၢၢ်ဖဲအံၤလၢတၢ်ပျံၤတခါအံၤန့ၣ် ပှၤကညီအပူၤန့ၣ် ပပျံၤတၢ်, ပမၤလိ ပအိၣ်တီၢ်ကၠိခါပမၤလိဘၣ်, ပှၤတဂၤအံၤန့ၣ် အဝဲအတၢ်ပျံၤတခါတမျိုး, တပင်ရွှေထီးဒီးအနို့စို့ဘဲလၢအမ့ၢ်ဝဲဒၣ် ဗလရဲထင်, ပမၤလိဘၣ်ပသ့ၣ်ညါန့ၣ် ဖဲလၢတဲဒၣ်လၢ တပင်ရွှေထီး အဝဲကသးကလဲၤဝဲဒၣ် နါထွဲမင်္ဂလာ လၢရွှေမော်တောဘုရားဘျီန့ၣ် အဝဲဃုထၢထီၣ်ဝဲဒၣ်သူရဲကောင်းမ့ၢ်နီၤ, ဖဲထဲသူရဲကောင်းဒီး ပမ့ၢ်တဲဖဲန့ၣ်န့ၣ် သူရဲကောင်းအိၣ်တဘျုးဒ်တဘျုးဂၤ, ဒီးဖဲန့ၣ်န့ၣ် တၢ်တဲဝဲဒၣ်လၢပှၤဟဲ, ဒီးဖဲန့ၣ်အကျါလၢမ့ၢ်ဝဲဒၣ် ကၠီၣ်ထဲၣ်နီၢ်ထၣ်လၢမ့ၢ်ဘုရင့်နောင်န့ၣ် အဝဲမ့ၢ်ပှၤတဂၤလၢကဲထီၣ်ဘၣ် ပတဲသူရဲကောင်းမ့ၢ်နီၤ, ဖဲန့ၣ် အဝဲသ့ၣ်ဘၣ်လဲၤဆီၣ်ပာ်လီၤအစုမုၢ်ကျၢၤဒီး ဖဲန့ၣ် ပှၤတီၤထးလၢအစုမုၢ်ကျၢၤဒီး အဝဲအီၤဒုန့ၣ် ပတဲလဲၣ် တဘၣ်တၢ်နီတမံၤဘၣ် ဒီးပှၤဃုထၢအီၤ, ဒီးဖဲန့ၣ်န့ၣ်လၢပတဲမုၢ်ကၢၢ်လၢတပင်ရွှေထီးအနို့စို့ဘဲတဂၤလၢ ဗလရဲထင်တဂၤန့ၣ် အဝဲပှၤလဲၤခီၣ်ရ့သးဒီး အဝဲလဲၤဝဲဘျီဒီး ဖဲန့ၣ်ဘၣ်သး အဝဲပျံၤတၢ်ဒီး အဝဲသူၣ်သးမ့ၢ်နီၤ, သူၣ်က့ၤအစုဘျီ ဖဲန့ၣ်န့ၣ်ဘျီန့ၣ် အတၢ်တဲ တဘ့ၣ်ၡူးထံတၢ်တဲအီၤလၢ နကဲလၢ ခီပညီမ့ၢ်အတဲန့ၣ် နကဲလၢယနိဆိဘဲလၢ ယဆိကမိၣ်လၢနအိၣ်ဒီး နတအိၣ်ဒီးတၢ်ပျံၤတၢ်ဖုး နကအိၣ်ဒီးသတံၣ်မး နတၢ်သးသဒံးလၢအဂ့ၤလီၤ. ဖဲန့ၣ်အဝဲတဲဝဲဒၣ်လၢ တဲဝဲ သရၣ်လၢ နတဲသးလၢပှၤမဲာ်ညါမးနီၤ နမၤမဲာ်ဆှးသး ခီဖျိအဝဲမဲာ်ဆှး မဲာ်ဆှးအဝဲတဲသးတပျံၤတၢ်နီတစဲးဘၣ်ဒီး လၢခံဘျီအဝဲဟံးထီၣ်အဒီတဘ့ၣ်ဘျီဒီး ကူသဲးဖးလီၤဟၢဖၢဒီး ဖဲန့ၣ်အထုးထီၣ်ဝဲအပှ့ၤ တတီၤဖိဒီးအဝဲလီၤဃံၤသံဘျီ ဖဲန့ၣ်တဘ့ၣ်ၡူးထံတဲယၤလၢ နၤဝဲအံၤနမ့ၢ်ပှၤလၢအမၢတဂၤ အခီပညီန့ၣ် အဝဲအတၢ်မၤဝဲအံၤပာ်ဖျါထီၣ်တမ့ၢ်လၢ ခီပညီ အဝဲကတဲလၢသးတပျံၤတၢ်ဘၣ်. ဘၣ်ဆၣ်နာ်က့ဖဲအံၤပတဲလၢတၢ်ပျံၤဒီး ပကတဲလၢဖဲန့ၣ် သတ္တိပေါ့နော်, ကြောက်တာနဲ့ သတ္တိရှိတာနဲ့ မတူဘူးပေါ့နော်. ဖဲန့ၣ် ဘၣ်ဆၣ်သနာ်က့ဖဲပတဲလၢဒ်လဲၣ်န့ၣ် ပှၤဝဲန့ၣ်ဘၣ်မနုၤလဲၣ် ပတဲလၢခဲလၢာ်အဝဲထုးက့ၤအစုတမ့ၢ်ဒၣ်လၢအပျံၤတၢ်အဃိ တၢ်ပျံၤကအိၣ်ဃုာ်လီၤ. ဘၣ်ဆၣ်သနာ်က့ဖဲန့ၣ် တၢ်ပျံၤ လံာ်စီဆှံပာ်ဖျါဝဲဒၣ်ဖဲ လွံၢ်မိၤၡ့အဆၢဒိၣ် sorry လွံၢ်မိၤၡ့အဆၢဒိၣ် 14 အဆၢဖိ 9 န့ၣ်တဲ ဖဲန့ၣ်တၢ်တဲဝဲဒၣ်လၢပှၤအံၣ်စရ့လးဖိသ့ၣ်တဖၣ် ဖဲန့ၣ်န့ၣ်တၢ်တဲဝဲဒၣ်လၢအဝဲသ့ၣ် လဲၤတုၤဝဲဒၣ်လၢကီၢ်ကနၤ တလဲၤတုၤဒံးဘၣ် လဲၤထံၣ်စိဃီၤဝဲဒ်လီၤ. ဖဲန့ၣ်ဘျီန့ၣ်တဲဝဲဒၣ်လၢထံၣ်ဝဲဒၣ်လၢ ပှၤကနၤဖိသ့ၣ်တဖၣ်မးနီၤ ပှၤကီၢ်ကနၤဖိသ့ၣ်တဖၣ်န့ၣ် ဒိၣ်ဒိၣ်ထီထီ ဒီးဒုးတၢ်သ့ အဝဲသ့ၣ်အီၤန့ၣ် ကစၢ်ယွၤတဲအီၤလၢယကဟ့ၣ်သုလၢ ကီၢ်ကနၤဟၣ်သုကဘၣ်လဲၤအိၣ်အပူၤဖဲန့ၣ်လီၤ. ဘၣ်ဆၣ်သနာ်က့ အဝဲသ့ၣ်လဲၤထံၣ်စိပှၤတကျါန့ၣ်ပျံၤတၢ် ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ ပှၤပာ်လီၤ ပှၤလဲၤကွၢ်ဂုၤကွၢ်စူၣ်တၢ် ပှၤလဲၤကွၢ်ဂုၤကွၢ်စူၣ်တၢ်သ့ၣ်တဖၣ် ဟဲက့ၤတဲတၢ် ပှၤပျံၤ ထဲဒၣ်ဖဲစီၤယိၤၡူဒီးစီၤကၤလံးခံဂၤလၢတဲဝဲဒၣ်လၢ တလိၣ်ပပျံၤအီၤဘၣ်. ပှၤသ့ၣ်တဖၣ်အံၤန့ၣ် ကစၢ်ယွၤကဟ့ၣ်လီၤပှၤလီၤ. ကစၢ်ယွၤမ့ၢ်အိၣ်ဒီးပှၤန့ၣ် ပမၤနၢၤအဝဲသ့ၣ်သ့လီၤ. တလိၣ်ပပျံၤတၢ်ဘၣ်. ဖဲအံၤအဆၢဖိ 9 န့ၣ်တဲဒၣ်လၢ ထဲပူထီၣ်ယွၤတဂ့ၤ ဒီးပျံၤပှၤဂီၢ်မုၢ်လၢအိၣ်လၢကီၢ်ပူၤန့ၣ်တဂ့ၤ. အဂ့ၢ်ဒ်အံၤ, မ့ၢ်ဝဲဒၣ်လၢတၢ်အီၣ်လၢပဂီၢ်, တၢ်ဒီတဒၢန့ၣ်ကဟါမၢ်ကွံာ်ဝဲ, ဒီးယွၤအိၣ်ဒီးပှၤလီၤ. ပျံၤအီၤတဂ့ၤ. အဝဲကစၢ်ယွၤတဲဘၣ် ပှၤအံၣ်စရ့လးဖိသ့ၣ်တဖၣ် သုတအိၣ်ဒီးတၢ်ပျံၤတဂ့ၤ. ဘၣ်ဆၣ်နာ်က့ ပမ့ၢ်ကွၢ်စးထီၣ်လၢဟးထီၣ်လၢကီၢ်အဲၤကူပတူး တုၤဃီၤလၢကီၢ်ကနၤန့ၣ် ပမ့ၢ်ဘၣ်တဲပှၤသ့ၣ်တဖၣ်န့ၣ် ပျံၤတၢ်ထီဘိတဘိယူၢ်ဃီလီၤ. မ့မ့ၢ်တုၤလၢမုၢ်မဆါတနံၤညါလီၤဆီဒၣ်အဝဲပှၤကညီသ့ၣ်တဖၣ်န့ၣ် ပပျံၤတၢ် တၢ်ပျံၤ လၢအဝဲပှၤကညီန့ၣ်က့ ပပျံၤတၢ်မ့ၢ် ပပျံၤပယီၤတခါန့ၣ် တၢ်တခါန့ၣ်န့ၣ် ပအိၣ်လၢဒ်သိးယမိၢ်န့ၣ် အဝဲ ပအိၣ်လၢ ပအိၣ်မး ယအိၣ်ပအိၣ်သကိးန့ၣ်နီၤ အဝဲ ပှၤတဲအီၤနအိၣ်ဒီးနပျံၤတၢ် ပမ့ၢ်ယမ့ၢ်ဟးန့ၣ်မးနီၤ အဝဲအိၣ်တ့ၢ်လၢဟံၣ်တဂၤလီၤ. အဝဲကးတံာ်တြဲၤကၠီဖဲလၢ လၢဂ့ၤယီၤလၢဟံၣ်မဲာ်ညါဟံၣ်လီၢ်ခံ ဟဲက့ၤဘျီဘၣ်ဘျီပကိးမ့ၢ်တနၢ်ဟူ ဟဲက့ၤကျဲလၢမုၢ်တြီၢ်သီတပၤ ယတီၢ်န့ၣ်နပျံၤပသံတၢ်တဘၢဘၢန့ၣ်ဘၣ်မး တဲပယီၤမ့ၢ်ဟဲသံကွၢ်တၢ်န့ၣ် သးတဲတသ့ဘၣ်လဲၣ်. ယတီၢ်န့ၣ်န့ၣ် နပျံၤပသံပယီၤခါန့ၣ်နီၤ အနံၣ် 50 60 တဟါမး အဝဲတၢ်ပျံၤဒ်န့ၣ်စ့ၢ်မ့ၢ်ဝဲ ဘၣ်ဆၣ်နာ်က့ဖဲပထံၣ်ဘၣ်လၢကစၢ်ယွၤ အဝဲ ဒုးသ့ၣ်ညါပှၤလၢအမ့ၢ်ဝဲဒၣ်လၢ ခီမ့ၢ်ပပျံၤတၢ်န့ၣ်မ့ၢ်ဒၣ်လၢမနုၤလဲၣ်. ပှၤတနီၤန့ၣ်ပျံၤတၢ်လၢမနုၤလဲၣ် အတၢ်ကမၣ်အဃိ ဒီးပတဲပှၤတနီၤန့ၣ် တမ့ၢ်အတၢ်ကမၣ်ဘၣ်န့ၣ် အပျံၤတၢ်အိၣ်တကျါဒ်န့ၣ် ဘၣ်ဆၣ်န့ၣ်ခဲအံၤတဲလၢ တၢ်ပျံၤလၢဖဲန့ၣ်မ့ၢ်ဒၣ်ခီဖျိလၢပတၢ်ကမၣ်အဃိဒီး ဖဲပကထံၣ်ဘၣ်လၢစီၤအၤဒၣ်နီၢ်အံၤအု ခီဖျိလၢတဒိကနၣ်ကစၢ်ယွၤအဃိဒီးဘၣ်မနုၤလဲၣ် ပျံၤတၢ် ဖဲလၢဟါခီလီၤကစၢ်ယွၤဟဲအိၣ်သကိးမးန့ၣ် ကစၢ်ယွၤကိးထီၣ်အီၤ အဝဲသ့ၣ်ပျံၤတၢ်မဲာ်ဆှးဒီးအိၣ်ခူသူၣ် အဝဲခီဖျိလၢတၢ်ကမၣ်အဃိ တၢ်တဒိကနၣ် တၢ်ဒဲးဘးနုာ်လီၤအဃိဒီးဘၣ်မနုၤလဲၣ် တၢ်ပျံၤ တၢ်ပျံၤဝဲလီၤစှၤဒီးလီၤစၢၤဂ့ၤလၢပဝဲလၢ မုၢ်မဆါတနံၤညါအံၤ ပှၤကူပှၤကညီသ့ၣ်တဖၣ် တၢ်ပျံၤသ့ၣ်တဖၣ် အဃိသတးန့ၣ် လီၤဝဲဒၣ်လၢ တၢ်ပျံၤဝဲအံၤန့ၣ် ပတြီဆၢအီၤ ကန့ၢ်ကသ့လၢကျဲဒ်လဲၣ်. 1 ၡမူၤအ့လးအဆၢဒိၣ် 17 အဆၢဖိ 11 န့ၣ်, ဒီးတုၤစီၤစီလူးဒီးအံၣ်စရ့လးခဲလၢာ်နၢ်ဟူပှၤဖလ့ၡသးဖိအတၢ်ကတိၤန့ၣ်ဒီး, အသူၣ်အုးသးအုးဒီးပျံၤတၢ်ဒိၣ်မးလီၤ. အဝဲအံၤန့ၣ် ပသ့ၣ်ညါ စီၤစီလူးဒီးပှၤဖလ့ၡသးဖိအတၢ်ဒုးတဘျီညါအံၤ, စီၤစီလူးဒီးပှၤအံၣ်စရ့လးဖိ, ပှၤဖလ့ၡသးဖိလၢဖဲန့ၣ် တၢ်ဒုးတဘျီညါအံၤလၢစီၤကၤလံယါ, စီၤကၤလံယါန့ၣ် challenge လီၤဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် ယတၢ်ဆိကမိၣ်ဒုးတဘျီညါအံၤဒုး ပကဒုးတၢ်လၢခီဂၤဂၤလီၤ. ပတဒုးတၢ်လၢပှၤဒီဖုလၢၤဘၣ်. ဖဲန့ၣ်န့ၣ် ပှၤအံၣ်စရ့လးဖိစီၤစီလူးန့ၣ် ပျံၤတၢ်ဒိၣ်မးလီၤ. မ့ၢ်မတၤကလဲၤတဂၤလဲၣ်. ဖဲန့ၣ်ကစၢ်ယွၤပဘၣ်လၢကစၢ်ယွၤကတဲာ်ကတီၤတၢ်န့ၢ်အီၤလၢမ့ၢ်ဝဲဒၣ်လၢစီၤဒၤဝံးလီၤ. စီၤဒၤဝံးဟဲ စီၤဒၤဝံးဟဲတဘျီဃီဒီး စီၤဒၤဝံးအီၤဒုးဟဲဒၣ်ဒီးအနီၢ်ဘျုးလီၤ. အတၢ်မနုၤမးတအိၣ်ဘၣ်. မ့မ့ၢ်စီၤကၤလံယါဒုးအိၣ်ဒီးအကတီၢ်သ့ၣ်တဖၣ် အိၣ်ဒီးဘီဒီးနးလီၤ. ဖဲန့ၣ်စီၤဒၤဝံးအဝဲန့ၣ် တပျံၤတၢ်ဘၣ်. အဝဲဟဲလၢကစၢ်ယွၤအမံၤ ဟဲလၢကစၢ်ယွၤ အဂံၢ်အဘါအစိကမီၤ, အဃိသတးအဝဲတဲဘၣ်ဝဲစီၤကၤလံယါလၢ ယဟဲလၢတၢ်သုးမုၢ်ဂီၢ်မုၢ်ယွၤကစၢ်မံၤလီၤ. အဝဲပထံၣ်ဘၣ်ဖဲခီဖျိလၢ အဝဲဟဲလၢကစၢ်ယွၤအဂံၢ်အဘါအဃိဒီးပထံၣ်ဘၣ်လၢအဝဲမၤနၢၤဝဲဒၣ် စီၤကၤလံယါန့ၣ်လီၤ. ဖဲမၤကူဆၢဒိၣ် 5 အဆၢဖိ 36 န့ၣ်တဲ ယ့ၣ်ၡူးတဲဘၣ်ဘူၣ်ဘျီၣ်ခိၣ်တဂၤန့ၣ် ပျံၤတၢ်တဂ့ၤ, ထဲနာ်တၢ်တက့ၢ်. ဖဲအံၤန့ၣ်လၢမ့ၢ် ကစၢ်ယ့ၣ်ၡူးခရံာ်တဲဘၣ်ဘူၣ်ဘျီၣ်အခိၣ် လၢမ့ၢ်ဒၣ်ပျံၤတၢ်တဂ့ၤ, ထဲနာ်တၢ်. ပမ့ၢ်ကွၢ်လံာ်စီဆှံတတီၤအံၤဖိန့ၣ် ပာ်ဖျါထီၣ်န့ၣ် ပှၤအါထီၣ်လၢတၢ်နာ် ပမ့ၢ်ပျံၤတၢ်ဒ်န့ၣ် ပတၢ်နာ်တအိၣ်အဃိလီၤ. ပမ့ၢ်နာ်တၢ်ဒ်န့ၣ်ဘၣ်န့ၣ် ပတပျံၤတၢ်ဘၣ်. ဆၢကတီၢ်န့ၣ် တၢ်မၤအသးလၢကစၢ်ခရံာ် အဝဲစံၣ်တဲၤတဲလီၤတၢ် မၤဘျါက့ၤတၢ် သိၣ်လိသီလိ သိၣ်လီၤသီလီၤတၢ်, ဒီးဖဲန့ၣ်ဆၢကတီၢ်န့ၣ် တၢ်တဲဒၣ်လၢပှၤဟဲအါအါဂီၢ်ဂီၢ်, ဒီးဖဲန့ၣ်တၢ်တဲဒၣ်လၢ အဝဲကလဲၤဝဲတၢ်လီၢ်တတီၤဖိဝဲန့ၣ်န့ၣ် ပှၤဟဲသနံသနံၤအီၤအါအါဂီၢ်ဂီၢ်ဘျီလၢအကျါန့ၣ် ပိာ်မုၣ်ဆါသွံၣ် 12 ဂၤ လဲၤထီၣ်ဘၣ်ကစၢ်ခရံာ်, အဝဲန့ၣ်နာ်ဝဲဒၣ်လၢခီပညီန့ၣ် တၢ်မ့ၢ်ဖီၣ်ဘၣ်ထဲကစၢ်ခရံာ်အဆ့ကၤနွံန့ၣ်မး တၢ်တၢ်ဆါန့ၣ်ကဘျါလီၤ. ဒီးဖဲအံၤန့ၣ်တဲ အဝဲလဲၤပမ့ၢ်ဘၣ်တဲဒီး လဲၤကလဲၤဖီၣ်ဘၣ်ဝဲကစၢ်ခရံာ်အဆ့ကၤနွံဒီး ကစၢ်ခရံာ်အီၤန့ၣ်သ့ၣ်ညါဘျီအဘ့ၣ်တရူးထီၣ်သး, အဝဲတဲလၢမတၤတဂၤဟဲထိၣ်သါလဲၣ်. ဖဲန့ၣ်အပျဲၢ်ဘီၣ်တဲအီၤဒီး ပှၤအါပှၤဂီၢ်ထဲန့ၣ်ညါဒီး မတၤမတၤထီၣ်နၤဒ်ပကသ့ၣ်ညါ, ဘၣ်ဆၣ်ကစၢ်ခရံာ်န့ၣ်သ့ၣ်ညါ. လၢတၢ်မၤသးဒ်န့ၣ်အဖၢမုၢ်န့ၣ် ဖဲန့ၣ် ဘူၣ်ဘျီၣ်ခိၣ်လၢအမ့ၢ်စီၤယၤအ့ရူးတဂၤန့ၣ် sorry စီၤယၤအ့ရူးတဂၤန့ၣ် အဝဲဟဲဘျီန့ၣ် ကစၢ်ခရံာ်ဧၢ လဲၤမၤဘျါက့ၤယဖိမုၣ်, ယဖိမုၣ်တဂၤဆါ, ဖဲအဝဲဟဲခါန့ၣ် အဖိမုၣ်ဆါတသံဒံးဘၣ်. ဖဲန့ၣ်န့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် ဒူဝဲဒၣ်လီၤ တဘၣ်ဟဲမၤတံာ်တာ်ကစၢ်ခရံာ်တဂ့ၤ, နဖိန့ၣ်သံလံ, ပှၤဟဲတဲအီၤ. အဝဲန့ၣ်လၢတၢ်သးဆှံကတုၤပူၤလီၤ. သံဂ့ၤမူဂ့ၤန့ၣ် အဝဲအဲၣ်ဒိးလၢကစၢ်ခရံာ် ကလဲၤမၤဘျါန့ၢ်အဖိမုၣ်လီၤ. ဒီးဖဲန့ၣ်တၢ်တဲဝဲဒၣ်လၢ ပှၤတဲလၢ ပှၤဟဲတဲအီၤလၢနဖိန့ၣ်သံလံဘျီန့ၣ် မၤသးပှၤပျံၤတၢ်, ပှၤပျံၤတၢ်ဘျီန့ၣ် ပှၤအိၣ်ဖဲန့ၣ်အါအါဂီၢ်ဂီၢ်န့ၣ်, ဖဲန့ၣ်ဘျီန့ၣ် ကစၢ်ခရံာ်အဝဲတဲဘၣ်ဘူၣ်ဘျီၣ်ခိၣ်လၢ ပျံၤတၢ်တဂ့ၤ, ထဲနာ်တၢ်လီၤ. ဖဲန့ၣ်ဆၢကတီၢ်ဘျီန့ၣ် ကစၢ်ခရံာ်မၢပှၤဟးထီၣ်ခဲလၢာ်ခဲဆ့, ထဲဒၣ်လၢ ပမ့ၢ်တဲကစၢ်ခရံာ်လဲၤပိာ်အခံဒီး ထဲဒၣ်လၢစီၤယၤအ့ရူးဒီးအဖိမုၣ်ခံဂၤ, ဒီးဘူၣ်ဘျီၣ်ခိၣ်, ဖဲန့ၣ်လၢ လဲၤနုာ်လၢဒၢတဒၢဒီး ပတဲလၢဖုၣ်န့ၣ် ဖဲန့ၣ်ကစၢ်ခရံာ် မၤဘျါက့ၤစီၤယၤအ့ရူးအဖိမုၣ်လီၤ. အဝဲခီဖျိလၢ စီၤယၤအ့ရူးလၢအမ့ၢ်ပၢ်တဂၤလၢတၢ်နာ်အဃိဒီး ကစၢ်ခရံာ်မၤဘျါက့ၤန့ၢ် အဖိမုၣ်စ့ၢ်ကီးန့ၣ်လီၤ. မၤကူအဆၢဒိၣ် 4 အဆၢဖိ 35, 41, အန့ၣ်ပာ်ဖျါထီၣ်ဝဲဒၣ်တၢ်မနုၤလဲၣ်န့ၣ် ဖဲအံၤတဲဝဲဒၣ်လၢ sorry မးသဲအဆၢဒိၣ် 14 အဆၢဖိ 22, 30, ပာ်သုသးခူတလ့ၢ်တက့ၢ်, မ့ၢ်ယၤလီၤ, ပျံၤတၢ်တဂ့ၤ. အဝဲကစၢ်ခရံာ် တဲဘၣ်ဝဲဒၣ်စီၤပ့းတရူး, တၢ်မၤအသးတဘျီအံၤန့ၣ်မ့ၢ်ဒၣ်ဖဲလၢ ကစၢ်ခရံာ် မၤတၢ်လီၤလးလၢ ဒုးအီၣ်ပှၤဂီၢ်မုၢ်လၢကိၣ်ယဲၢ်ဖျၢၣ်ညၣ်ခံဘ့ၣ်, ဝံၤတဘျီဃီန့ၣ် အဝဲမၢဝဲဒၣ်ပှၤဂီၢ်မုၢ်သ့ၣ်တဖၣ်န့ၣ်က့ၤ, က့ၤဘျီဒီးဖဲန့ၣ်တဲဝဲအပျဲၢ်သ့ၣ်တဖၣ်လၢ ခီဃီၤလၢဘၣ်ခီ, က့ၤခီပာ်စၢၤယၤလဲၣ်န့ၣ်, ယဲယကလဲၤထီၣ်လၢကစၢၢ်တဖျၢၣ်အလိၤဒီးဖဲန့ၣ် ယကလဲၤဃ့ဘါထုကဖၣ်. ဖဲန့ၣ်ကစၢ်ခရံာ်လဲၤဒီးဃ့ဘါထုကဖၣ်, ဒီးယတၢ်ဆိကမိၣ်ဒၣ်ယဲလီၤမ့ၢ်နီၤ, ဘၣ်သ့ၣ်သ့ၣ်အပျဲၢ်ကဲဒီးဒီထီၣ်ကချံကဘီဒီး ကလဲၤလီၤ, လဲၤတတုၤတဝၢ်ဘၣ်, တၢ်တဲလဲၤတုၤလၢထံခၢၣ်သးဖဲန့ၣ်, ဘျီန့ၣ်ကစၢ်ခရံာ်န့ၣ် ခီပညီဝဲဃ့ဘါထုကဖၣ်ဝံၤဒီးဟဲ, ဟဲဘျီဟဲက့ၤဒီး ဟဲက့ၤလၢဟးလၢထံဖီခိၣ်, ဒီးဖဲန့ၣ်အပျဲၢ်အဘီၣ်ယဲထံၣ်ဒီးဆိကမိၣ်ဝဲဒၣ်လၢတၢ်တဃၣ်, ဒီးအဃိသတးန့ၣ် အဝဲသ့ၣ်ပျံၤတၢ်, ပျံၤတၢ်အဃိသတးန့ၣ် ကစၢ်ခရံာ်တဲအီၤလၢ ပာ်သုသးခူတလ့ၢ်တက့ၢ်, မ့ၢ်ဒၣ်ယၤလီၤဘၣ်နီၤ. ဒီးဖဲန့ၣ် ကစၢ်ခရံာ်တဲအဝဲသ့ၣ်ဒ်န့ၣ်ဝံၤဘျီဒီး ဖဲန့ၣ်တၢ်တဲလၢစီၤပ့းတရူးန့ၣ် အဝဲထံၣ်ဝဲကစၢ်ခရံာ်ဟးလၢထံဖီခိၣ်, ကစၢ်ခရံာ်ဟးလၢထံဖီခိၣ်ဘျီဒီး အဝဲနာ်က့အဲၣ်ဒိးလဲၤ, ဖဲန့ၣ်အဝဲတဲဘၣ်ကစၢ်ခရံာ်လၢ နသးမ့ၢ်အိၣ်လၢယကလဲၤ, ခီပညီယကလဲၤလၢနအိၣ်န့ၣ် ကိးယၤဘၣ်နီၤ. ဖဲန့ၣ် ကစၢ်ခရံာ်တၢ်ကိး, တၢ်ကိးဒီးအဝဲစံးလီၤလၢချံဖီခိၣ်ဒီးလဲၤဝဲန့ၣ်, လဲၤလၢထံဖီခိၣ်န့ၣ်, ပမ့ၢ်တဲက့ၤကလဲၤကွၢ်ဝဲတခါခံခါသၢခါဖိန့ၣ် လဲၤဝဲ, လဲၤဝဲဒီး ပမ့ၢ်တဲတဘၣ်နီတမံၤ, တုၤမ့ၢ်အဝဲကွၢ်ဃီၤတၢ်လၢအကပၤဒီးထံၣ်ဝဲဒၣ်လပီသ့ၣ်တဖၣ်ဘျီဒီး ဖဲန့ၣ်တၢ်တဲဧါ, အဝဲပျံၤတၢ်ဒီးဖဲန့ၣ် အဝဲလီၤအုး, လီၤအုး တမ့ၢ်တလီၤအုးဒီတဂၤဒံးဘၣ်, ကလီၤအုးတစဲးဖိဘျီဒီးဖဲန့ၣ်န့ၣ် အဝဲကိးသူထီၣ်လၢတဲကစၢ်ဧၢ အုၣ်က့ၤခီၣ်က့ၤယၤ, ဖဲန့ၣ်ဘျီန့ၣ် ကစၢ်ခရံာ်တဲအီၤလၢ ပှၤနာ်တၢ်စှၤဧၢ, ဘၣ်မနုၤနသးဒ့ဒီလဲၣ်, ပှၤနာ်တၢ်စှၤဧၢ, ဘၣ်မနုၤနသးဒ့ဒီလဲၣ်. လၢတၢ်အိၣ်မူတၢ်လဲၤခီဖျိဒ်န့ၣ် ပကလဲၤခီဖျိဘၣ်ပဝဲကအိၣ်ဝဲဒၣ် ဂၤမံၤဂၤမျိုး တနီၤဒီးပကလဲၤခီဖျိဘၣ်လၢတၢ်လီၤပျံၤလၢ တၢ်ပျံၤအီၤန့ၣ် ပတဲအိၣ်အကလုာ်လုာ်လီၤန့ၣ်နီၤ, ခီဖျိလၢတၢ်တဘၣ်လီၢ်ဘၣ်စးလၢဟံၣ်ဖိဃီဖိမ့ၢ်ဂ့ၤ, လၢတၢ်အီၣ်တကူတလၢဧါမ့ၢ် လၢတၢ်ဆူးတၢ်ဆါ တၢ်ဘၣ်ယိၣ်ဘၣ်ဘှီ အဒိၣ်အါ ပတဲဆၢကတီၢ်ခဲအံၤလၢတၢ်ပျံၤတခါအံၤ, တၢ်ပျံၤတခါအံၤန့ၣ် အခီၣ်ထံးန့ၣ် ပပျံၤပသံတၢ်, ပမံနၤမ့ၢ် ပမံထွံၣ်မ့ၢ်မီၢ်တၢ်န့ၣ် ပဂဲၤဆၢထၢၣ်ဒီဒူၣ်, ပကွၢ်ဒီးပတထံၣ်ဃီတၢ်နီတမံၤ, တၢ်ပျံၤတခါအံၤ ပဘၣ်ပာ်သူၣ်ပာ်သးလီၤ. မ့ၢ်အိၣ်န့ၣ် ဝဲန့ၣ် တမ့ၢ်ပဟးဒီးပတသ့ၣ်ညါနီၤ, ပှၤတဲပှၤလၢ ပလီၢ်သူၣ်ပလီၢ်သး ဒီးပဘၣ်ပလီၢ်ဂၤဒ်လဲၣ်နီၤ, ပတၢ်တအိၣ်နီတမံၤ, ပလီၢ်လၢဟံၣ်ကိးညါပူၤလီၤန့ၣ်နီၤ, အိၣ်လၢဒၢးပူၤလီၤ. ခဲအံၤဖဲပတဲလၢတၢ်နာ်, ခီဖျိလၢတၢ်နာ်စှၤ, ပမ့ၢ်ကွၢ်တၢ်လိၣ်လိၣ်ဒ်စီၤပ့းတရူးလၢ ဖဲကစၢ်ခရံာ်ကိး ဆိကတၢၢ်ကွၢ်ဒီး ကစၢ်ခရံာ်အိၣ်လိၣ်လိၣ်ဒ်န့ၣ်ဘၣ်မ့ၢ် ပတပျံၤတၢ်ဘၣ်. ပလဲၤတုၤလၢ ကစၢ်ခရံာ်အိၣ်ကသ့, တၢ်လၢပဆၢမုၢ်လၢ်ပဖီတၢၣ်န့ၣ် ပလဲၤတုၤကန့ၢ်ကသ့, ပတပျံၤတၢ်ဘၣ်. ဘၣ်ဆၣ်ဖဲမ့ၢ်ပမ့ၢ်ကွၢ်တၢ်လၢပကပိာ်ကပၤဒ်န့ၣ်မ့ၢ် တၢ်ဂ့ၢ်သ့ၣ်တဖၣ်အိၣ်ဝဲဒၣ် တၢ်ပြဿနာသ့ၣ်တဖၣ်အိၣ်ဝဲဒၣ် ကလုာ်ကမျိုးမျိုးဘျီန့ၣ်ဘၣ်မ့ၢ် ပကပျံၤတၢ်လီၤ. လၢပပျံၤတၢ်ဒ်အဃိန့ၣ်ဘၣ်မ့ၢ် ကဲထီၣ်က့ၤ လၢ ပတၢ်အိၣ်မူပူၤ တၢ်လၢအတဘၣ်ဘျိးဘၣ်ဒါသ့ၣ်တဖၣ် အဒိၣ်အါန့ၣ် ကဲထီၣ်တၢ်ကိၢ်ခီမဲာ်ဆှး ခီဖျိလၢ ပတၢ်အိၣ်မူလၢပဘၣ်ထွဲလိာ်ပသးပူၤအိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ဒိဖိတခါ တဲမိၢ်တဂၤန့ၣ် အဝၤပာ်တ့ၢ်အီၤ, အဝၤပာ်တ့ၢ်အီၤ အဝၤသံဘၣ်နီၤ, ဘျီန့ၣ် ပာ်တ့ၢ်အီၤဖိဃုဂၤ, ဘျီအဖိဆံးဖိန့ၣ်အိၣ်ဝဲဒၣ်တနံၣ်ဘျဲၣ်လီၤ, အဖိခွါအဒိၣ်ကတၢၢ်တၢ်န့ၣ်အိၣ်ဒၣ် 11 နံၣ်ဒံးလီၤ. ဘျီဖဲန့ၣ် အဝဲဂုာ်ကျဲးစၢးကွၢ်ဒိၣ်ထီၣ်အဖိ, ကွၢ်ဒိၣ်ထီၣ်အဖိဘျီန့ၣ် တၢ်တဲဝဲဒၣ်လၢအဖိခွါအဒိၣ်တဂၤန့ၣ် ကဲထီၣ်ပှၤမၤတၢ်သးခုကစီၣ် သရၣ်ဒိၣ်, အဖိမုၣ်ခံဂၤကဲထီၣ်ကသံၣ်သရၣ်, ခီမ့ၢ်ပမ့ၢ်တဲန့ၣ် အဖိကန့ၣ် တၢ်မၤအိၣ်ကိးဂၤဒဲးလီၤ, graduate ကိးဂၤဒဲးလီၤ. ဘျီန့ၣ် ပှၤသံကွၢ်အီၤ, ပှၤသံကွၢ်အီၤ အဝဲအီကၠိသရၣ်မုၣ်, ပှၤသံကွၢ်အီၤ သရၣ်မုၣ် နဆၢဒုးဒိၣ်ထီၣ်နဖိသ့ၣ်တဖၣ်ဒ်လဲၣ်. အဝဲတဲယၤလၢ သးဃ့ဘါထုကဖၣ်လၢကစၢ်ယွၤအအိၣ်လၢဒၣ်လဲာ် ဘုရားသခင်ဆီမှာ ဆုတောင်းတယ်တဲ့, ကျွန်မကို ဘာလဲ, ပြဿနာများများပေးပါတဲ့. ယဖးတၢ်တခါအံၤ မ့ၢ်မတၤကဃ့ကီတၢ်ဒ်တဂၤလဲၣ်. ဝဲပဃ့ဘါထုကဖၣ်လၢကစၢ်ယွၤမၤစၢၤယၤ, ယလဲၤခီဖျိတၢ်ဝဲန့ၣ်ဘၣ် ကန့ၢ်ကသ့, ဒုးထံၣ်ယၤတံၤသကိးသ့ၣ်တဖၣ် လၢကျဲတဘိဘိလၢကမၤစၢၤယၤ, အါတက့ၢ်ဝဲပကဃ့တၢ်ဒ်န့ၣ်မး. သရၣ်မုၣ်တဂၤ အဝဲတဲဝဲဒၣ်အီၤလၢ ဒုးထံၣ်သးခီပညီတၢ်ကီတၢ်ခဲဘၣ်နီၤ, လၢသးလဲၤခီ, သးထံၣ်တၢ်ကီတၢ်ခဲ သးလဲၤခီဖျိတၢ်ဒ်န့ၣ်ဘၣ်မ့ၢ် သးထံၣ်န့ၢ်တၢ်မ့ၢ် တၢ်ဘံၣ်တၢ်ဘၢတၢ်မၤစၢၤ, အဝဲတဲ အခွင့်အရေးတွေရတယ်တဲ့, အပြဿနာထဲမှာပေါ့နော်, ဖဲသးလဲၤခီဖျိပြဿနာ သးထံၣ်န့ၢ်ဘၣ် တၢ်ခွဲးတၢ်ယာ်သ့ၣ်တဖၣ်အိၣ်ထီၣ်လၢသး တၢ်လဲၤခီဖျိပူၤဒ်န့ၣ်အဃိန့ၣ် သးဃ့ဘါထုကဖၣ်ကစၢ်ယွၤလၢ ကဟ့ၣ်သးပြဿနာ လၢသးတၢ်လဲၤခီဖျိဒ်အပူၤန့ၣ် လၢသးဒိးန့ၢ်ဘၣ်တၢ်ခွဲးတၢ်ယာ်ပူၤဒ်န့ၣ် သးပလၢၢ်အါထီၣ်ဘၣ် ကစၢ်ယွၤအတၢ်အဲၣ်အတၢ်ကဟုကယာ်အတၢ်မၤစၢၤ, အဝဲတဲဝဲဒ်န့ၣ်. မိၢ်တဂၤအံၤလၢအတၢ်လဲၤခီဖျိအံၤဒ်န့ၣ် ကကီခဲဖးဒိၣ်ညါ, အဝဲအဖိဃုဂၤ, ယဲယဖိတဂၤလီၤ တဘျီဘျီန့ၣ် ယဆိကမိၣ်တၢ်ဖးယံာ်ဖးသံ, အဝဲဒိၣ်ထီၣ်ဘျီ အဝဲအဲၣ်ဒိးတခံးလီၤလီၤ. ဖိသၣ်ခါန့ၣ် ဆ့ၣ်နီၤဆ့ၣ်နီၤဆၢထၢၣ်ဆၢထၢၣ်လီၤ. အဝဲဒိၣ်ထီၣ်တစဲးဘျီန့ၣ် အဝဲမိၢ်တခံးသး, တခံးသးဘျီန့ၣ် ပဖးဃုဖးလံာ် ပှၤတဲပှၤလၢတၢ်ကပိာ်တပၤ, ဒီအရွယ်တွေဟာတဲ့ သူငယ်ချင်းလို ပေါင်းရမယ်တဲ့. တဘျီဘျီတၢ်မိၣ်တီၢ်ပသံသး, ကၠိတီၢ်ပသံဟီတထံၣ်, ဘျီ ယဘၣ်ပၢၢ်က့ၤယသး, ယဘၣ်ပၢၢ်က့ၤယသးဘျီဒီး တဲက့ၤအီၤ, မၤတဘျီမၤသး ပြန်မပြော နားမထောင် သူ့ဒိၣ်သးဖျိး, လၢပတၢ်အိၣ်မူပတၢ်လဲၤခီဖျိပူၤ တဘျီဘျီ ပကကွၢ်ဆၢၣ်မဲာ်ဘၣ်တၢ်ဝဲကလုာ်ကလုာ်မျိုးမျိုးလီၤ. ပမ့ၢ်ကွၢ်တၢ်လၢကစၢ်ခရံာ်အိၣ်လိၤလိၤ, ပမ့ၢ်ထံၣ်ကစၢ်ယွၤနီၢ်နီၢ် ပမ့ၢ်နာ်အီၤဝဲန့ၣ် အဝဲအိၣ်ဒီးပှၤ ကမၤစၢၤပှၤ, ကဒုးလဲၤခီဖျိပှၤ, ကဟ့ၣ်ပှၤတၢ်မၤနၢၤလၢ ပဆိကမိၣ်တသ့ဝဲဒၣ်ဝဲစ့ၢ်ကီးန့ၣ်လီၤ. တၢ်လၢခံကတၢၢ်အံၤတဲတၢ်ခါမ့ၢ်ဒီး တၢ်ဒ်သးပှၢ်တဂၤ, သးပှၢ်တဂၤန့ၣ် အဝဲအိၣ်လၢလီၢ်မံခိၣ်မၤတကဲလၢၤဘၣ်. ပမ့ၢ်ဘၣ်တဲန့ၣ် ကသံဘူးထီၣ်လီၤ. အဝဲအိၣ်လၢလီၢ်မံခိၣ်လီၤ ကအုကစွါဘျီဃီန့ၣ်, ဖဲန့ၣ်တၢ်တဲအတၢ်အိၣ်ဖှိၣ်သရၣ်ဟဲအိၣ်သကိး ဘျီအဝဲထံၣ်ဒီးတၢ်အိၣ်ဖှိၣ်သရၣ်ဘျီ တၢ်အိၣ်ဖှိၣ်အဝဲတဲတၢ်ဒ်အံၤဒဲး, လၢသးမၤကဲအီၣ်ကဲ သးဟူးကဲ သးလဲၤကဲမၤကဲ, သးဖးလံာ်စီဆှံ သးအိၣ်မူဒ်ကစၢ်ယွၤအတၢ်ဘၣ်သး, သးရူးစီဆှံ သးတိၢ်န့ၢ်, အခဲအံၤဆၢကတီၢ်မ့ၢ်ဒဲး, ကစၢ်ယွၤကလုၢ်ကထါတအိၣ်လၢသးပူၤနီတခါလၢၤဘၣ်ဒဲး. ကစၢ်ယွၤအိၣ်ဒီးအတၢ်အၢၣ်လီၤအီလီၤသ့ၣ်တဖၣ်လီၤတံၢ်လီၤဆဲးလၢ ကအိၣ်ဒီးပှၤကမၤစၢၤပှၤဒ်လဲၣ်ဒ်လဲၣ်ဘၣ်နီၤ, အခဲအံၤန့ၣ်ဒဲး သးတသ့ၣ်ညါက့ၤလၢၤတၢ်နီတမံၤလၢၤဘၣ်. ဒီးဖဲန့ၣ်န့ၣ် သရၣ်ဒိၣ်အတၢ်အိၣ်ဖှိၣ်သရၣ်အတၢ်တဲအီၤဒ်အံၤ, ဆၢကတီၢ်ခဲအံၤ နမ့ၢ်သးပ့ၤနီၣ်သနာ်က့န့ၣ် ကစၢ်ယွၤလၢအဝဲအိၣ်ဒီးအတၢ်အၢၣ်လီၤဝဲန့ၣ်ဘၣ်မ့ၢ် ဒီးနၤ, ဒီးပဝဲပှၤကိးဂၤဒဲးန့ၣ်ဒီး တသးပ့ၤနီၣ်ဝဲနီတဘျီဘၣ်. အဝဲတဲမ့ၢ်ဧါ, မ့ၢ်ဧါဘျီ ပမ့ၢ်တဲလၢဖုၣ်ဒီး အဝဲတတီၤဖိဒီးဘံၣ်လီၤမဲာ်ဒီး အဝဲတဲအခဲအံၤန့ၣ် ယကစံးထီၣ်ပတြၢၤယွၤ လၢအဒုးခီဖျိယၤဒီး ယကလဲၤခီဖျိတၢ်ဒီးလၢတၢ်သံတဘျီညါအံၤပှဲၤဒီးတၢ်သးခုလီၤ. လၢခံပမ့ၢ်တဲတစိၢ်ဖိန့ၣ် တတီၤဖိဒီးအဝဲအသးကတၢၢ်ဝဲဒၣ်န့ၣ်လီၤ. အဝဲလၢတၢ်အိၣ်မူတၢ်လဲၤခီဖျိ တၢ်သဘံၣ်ဘုၣ်အါကဲၣ်ဆိးဘျီန့ၣ်ဘၣ်မ့ၢ် တၢ်တူၢ်ဘၣ်ခီၣ်ဘၣ်အါဘျီန့ၣ် တၢ်သ့ၣ်တဖၣ်န့ၣ် တဘျီဘျီန့ၣ် ပတၢ်သးတီဒီးကစၢ်ယွၤ, ကစၢ်ယွၤအကလုၢ်ကထါမ့ၢ်ဂ့ၤ, တၢ်လၢပအိၣ်မူတ့ၢ် ပလဲၤဖံးတ့ၢ်မၤတ့ၢ်မၤသးဒီး ပသးပ့ၤနီၣ်ဘျီ ပသးဂံၢ်စၢ်ဘါစၢ်ဘျီန့ၣ် ကဲထီၣ်တၢ်ပျံၤတၢ်ဖုးဒီးတၢ်ခံးတၢ်နၤလၢ ပတၢ်အိၣ်မူပူၤအဂီၢ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်လၢခံကတၢၢ်န့ၣ် တၢ်လၢယအဲၣ်ဒိးတဲန့ၣ် တၢ်လၢပပျံၤတၢ်ဒိၣ်တဲာ်န့ၣ်မ့ၢ်တၢ်သံတခါန့ၣ်, တၢ်သံတခါန့ၣ် တဘျီဘျီပတဲပကွၢ်လိာ်ပမဲာ် ပခဲအံၤပှၤသံနီၤ လၢမဟါကမငါနံၤစိၤ ပတဲအံၤ ယတဲ ပမ့ၢ်သံလၢ COVID ဆၢကတီၢ်ကဂ့ၤဒၣ်ဟီနီၤ, ခီပညီန့ၣ် ပကတဲလဲၣ် ပှၤတူၢ်ဘၣ်တၢ်န့ၣ်မၤသးတခါန့ၣ်ဘၣ်နီၤ, တခါသိးချ့တစဲးဧါ, ပတဲလိာ်သးဒ်န့ၣ် ဒီးပတဲခါဒုးတချ့ကီၢ်စ့ၢ်ဘၣ်လဲၣ်နီၤ, အအါကတၢၢ်ဒုးမ့ၢ်နးကဲၣ်ဆိးဒုးတနွံဒုးပဘၣ်လဲၤခီဖျိလီၤနီၤ, ဒီးဘၣ်ဆၣ်န့ၣ်ကပှၤနီတဲဒီး ပတအဲၣ်ဒိးသံကီးဒံးစ့ၢ်ဘၣ်, ဒ်လဲၣ်ဒ်လဲၣ်န့ၣ် ပတဲလၢပတၢ်သံလၢပပျံၤ, ပကလဲၤခီဖျိအီၤဖဲန့ၣ် မၤသးပပျံၤတၢ်ဒိၣ်မးလီၤ. ဘၣ်ဆၣ်ကစၢ်ခရံာ်အီၤန့ၣ် တၢ်ကဟ့ၣ်ဂံၢ်ဟ့ၣ်ဘါပှၤလီၤတံၢ်လီၤဆဲး ဖဲဧ့ၤဘြံၤအဆၢဒိၣ် 2 အဆၢဖိ 15 န့ၣ်, ဒီးကမၤထူၣ်ဖျဲးပှၤလၢကဲကုၢ်တစိၤဒၣ်အီၤလၢအပျံၤတၢ်သံအဃိတဖၣ်လီၤ. ကစၢ်ယွၤလၢအမၤနၢၤတၢ်သံ လၢထူၣ်စုညါအလိၤ လဲၤခီဖျိတၢ်တူၢ်တၢ်နးတၢ်ဖှီၣ်, အဝဲမ့ၢ်ပှၤတဂၤလၢအမၤနၢၤတၢ်သံ မၤနၢၤမုၣ်ကီၤလံၢ်အစိကမီၤဝဲန့ၣ် ပဝဲလၢပစူၢ်က့ၤနာ်က့ၤအီၤန့ၣ်ဘၣ်မ့ၢ် တလိၣ်လၢပပျံၤတၢ်ဝဲဘၣ်. တၢ်သံဝဲန့ၣ် လံာ် တၢ်သးတဖၣ်တၢ်အံၤပာ်ဖျါဝဲဒၣ်လၢတဲလၢ တၢ်သံန့ၣ်ဂ့ၤဒိၣ်န့ၢ်တၢ်မူ, ပဝဲအီၤဒုးမၤသးဒီးပပာ်ဒိၣ်တၢ်မူ, မ့မ့ၢ်တၢ်သံတခါန့ၣ် ပပျံၤပဖုးဒီးပပာ်လၢတၢ်သူၣ်အုးသးပှီၤ, ဘၣ်ဆၣ်ဒ်လဲၣ်သနာ်က့န့ၣ် ပမ့ၢ်သ့ၣ်ညါလၢကစၢ်ယွၤလၢ အမၤနၢၤတၢ်သံ ဂဲၤဆၢထၢၣ်သမူထီၣ်က့ၤဝဲန့ၣ် တလိၣ်လၢပပျံၤတၢ်ဘၣ်. ပတၢ်အိၣ်မူပူၤ ခီဖျိလၢပဒိးန့ၢ်ဘၣ်ကစၢ်ခရံာ်အသး, ကစၢ်အတၢ်အဲၣ်လၢပဝဲကိးဒံနီၢ်ဂၤဒဲးအပူၤအဃိဒီး ပကဒိးန့ၢ်ဘၣ် သးအတၢ်ဃူတၢ်ဖိး, သးအတၢ်ထူၣ်ဖျဲးလၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. မးသဲအဆၢဒိၣ် 28 အဆၢဖိ 20, ယကအိၣ်ဒီးသုကိးမုၢ်နံၤမုၢ်နၤဒဲးတုၤတၢ်အစိၤကတၢၢ်လီၤ. မ့ၢ်ပယီၤကျိာ်တဲ ကးကဘၣ်ကုန်ဆုံးသည့်တိုင်အောင်, အဝဲန့ၣ် ကးဟဲဖဲလဲၣ်ခါဖဲလဲၣ်ခါန့ၣ် အဝဲတဲလၢ သးကအိၣ်ဒီးပှၤတုၤလၢ တၢ်လၢတၢ်ပှဲၤလၢစိၤကတၢၢ်ပူၤလီၤ. အဝဲမ့ၢ်သးတၢ်ဂံၢ်တၢ်ဘါလၢပဝဲပှၤစူၢ်က့ၤနာ်က့ၤတၢ်ကိးဒံနီၢ်ဂၤဒဲး, ပကသ့ၣ်ညါအီၤလီၤတံၢ်လီၤဆဲးဒီး ပကစိာ်မူအီၤ, ကမ့ၢ်ဒၣ်ဝဲတၢ်မၤနၢၤ တၢ်ပျံၤဝဲန့ၣ် သုတအိၣ်လၢပပူၤနီတဂ့ၤနီတဘျီန့ၣ် ပကသ့ၣ်ညါလၢကစၢ်ယွၤအိၣ်ဒီးအတၢ်အၢၣ်လီၤလီၤတံၢ်လီၤဆဲးလၢပဝဲသ့ၣ်တဖၣ်ဒီး ပကဒိးန့ၢ်ဘၣ်သးအတၢ်ဂံၢ်တၢ်ဘါကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. စံးဘျုးက့ၤယွၤ ဒီးတဘျီဃီယွၤအပှၤဂီၢ်မုၢ်က